နံၤလၢအဂ့ၤ နံၤလၢအဂ့ၤ ဒီပုၢ်ဝဲၢ်ကညီဖိ ကိးဒံကိးဂၤဒဲး မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဖိဒိၣ်ကၢ်လံ, ပှၤဂဲၤထၢၣ်ပိာ်န့ၢ်ခါအံၤလီၤ. အဝဲ ပတဲဒ်လဲၣ်, ကဖုတၢ်ဆါဒီး သုးတိၤပြံလီၤဒ်, ပှၤ ရံးအီၤသီခိၣ်ပာ်, တမ့ၢ်လၢရံးဘၣ်မး, ကၠီၣ်တၢ်မ့ၢ်တန့ၢ်လၢၤဘၣ် ဂဲၤဆၢထၢၣ်ဒီးခိၣ်မူၤလီၤသံခံ, အါမးဝဲခံဘျီသၢဘျီဘျီ, အဝဲဒၣ် ယမၢက့ၤကၠီဘီဟဲထိၣ်န့ၢ်ယၤဒီးပှၤ, ကဲထီၣ်ဘၣ်, ဘၣ်ဒုးအီၣ်ဆၣ်, ဘၣ်အိၣ်မူမ့ၢ် ဂ့ၤတစဲးဖိ တၢ်လၢတကြၢးဘၣ် တၢ်သိတၢ်ချါသ့ၣ်တဖၣ်, တၢ်မဟါတနံၤယအီၣ်မတၤဒုလီၤ ယအီၣ်ဝဲ ကျီညၣ်, တၢ်မ့ၢ်ယမါဖီဝဲဒီးသိ, အီၣ်ဝံၤဒီးလဲၤဃီၤလၢပှၤသံအမူးဒီး ဟဲက့ၤဃီၤထံၣ် မၤတပ့ၢ်လၢၤ, တၢ်မၤသးဒ်န့ၣ် ပညါပှၢ်ထီၣ်နီၤ. တၢ်ကစီၣ်လၢယကတဲဂုာ်ဒီပုၢ်ဝဲၢ်တခါ ယကွဲးဝဲတဖးထီနာ်က့ခီ ယကမၤဖဲအသ့တၢ်ဘၣ်ကျဲနီၤ တနံၤညါခီန့ၣ် 14 သီ, ပှၤတဂၤဒီးဒီပုၢ်ဝဲၢ်ကသ့ၣ်ညါလီၤနီၤ ဝဲဒၣ်အံၤ เท่ง ณัฐพงษ์ เรืองปัญญาวุฒิ နီၤ အဝဲဒၣ်မ့ၢ်ဝဲဒၣ် opposition ဒီးမ့ၢ်ဝဲဒၣ် အပှၤနီၣ်ဂံၢ်အစီစီ ဘျီၣ်ကရူၢ်နီၣ်ဂံၢ်အိၣ်အါကတၢၢ်, ဒီးအဝဲမၤစၢၤဝဲဒၣ် ภูมิใจไทย လၢအကကဲဘၣ်ဝဲဒၣ် ကီၢ်ခိၣ်လၢအမ့ၢ် อนุทิน န့ၣ်လီၤ. ဒီးကဲလံနီၤ ပကပာ်ဖျါထီၣ်က့ၤလၢတၢ်အိၣ်ဖှိၣ်တနံၤညါ 8 နၣ်ရံၣ် 14 သီ 2025 လၢဘျီၣ်ဒိၣ်အပူၤန့ၣ် အဝဲဒၣ် ณัฐพงษ์ เรืองปัญญาวุฒิ န့ၣ် အဝဲပာ်ဖျါထီၣ်ဝဲဒၣ်လၢ ပမ့ၢ်ဝဲဒၣ် ဘျီၣ်ကရူၢ် ဒီးတၢ်ဂ့ၢ်တၢ်ကျိၤလၢပက ဆှၢထီၣ်ဝဲဒၣ်ထံကီၢ်အတၢ်ဘျၢလၢအသီတဘ့ၣ်န့ၣ် ဖဲ 14 သီ 15 သီ ထံကီၢ်အတၢ်ဘျၢလၢအထီကတၢၢ်လၢအပၢထံဖိကီၢ်ဖိတဘ့ၣ်န့ၣ်, မ့မ့ၢ်လၢအကါဃၢၤန့ၣ် နမၤတၢ်ကမၣ်လၢအကါဃၢၤ ပှၤအီၣ်ဟုၣ်တၢ်ပှၤတမျၢ်တၢ်ခါန့ၣ် ပှၤကိးဝဲလၢအဖိလီၤ. ဒီးတၢ် မၤလဲၤမၤကၤအထံကီၢ်တၢ်ဘျၢ ဘၣ်ဆၣ်သနာ်က့ တၢ်လၢအဒိၣ်ကတၢၢ်တဘ့ၣ် ကိးဝဲဒၣ်လၢ รัฐธรรมนูญ လၢအပၢဝဲဒၣ်ထံကီၢ်န့ၣ်လီၤ. ဒီး ณัฐพงษ์ เรืองปัญญาวุฒิ န့ၣ် စံးဝဲဒၣ် တမ့ၢ်လၢပကမၤဟးဂီၤအီၤဘၣ်. ဘၣ်မတၤဒ်လဲၣ်, ထံကီၢ်အတၢ်ဘျၢအမိၢ်ပှၢ်လၢ ปี 60 တဘ့ၣ်န့ၣ် အဝဲဒၣ်န့ၣ် တၢ်လၢပထီၣ်တန့ၢ်ဘၣ်န့ၣ် အိၣ်စ့ၢ်ကီးဝဲဒၣ်န့ၣ်လီၤ. ဘၣ်မတၤဒ်လဲၣ်, ကဘၣ်မ့ၢ်ဝဲဒၣ်တၢ်ပၢတၢ်ပြးလၢပှၤအါဂၤအတၢ်သဘျ့ ဒီးအိၣ်ဒီးလိၣ်ဒီးပာ် အဝဲဒၣ်န့ၣ် ပလဲၤထီၣ်ဘူးအီၤတသ့ဘၣ်. တၢ်လၢအရ့ဒိၣ်န့ၣ် ပကဘၣ် မၤဂ့ၤထီၣ်က့ၤဝဲဒၣ် ဘၣ်ဃးလၢတၢ်ခွဲးတၢ်ယာ်သ့ၣ်တဖၣ် ဒီးဘၣ်ဃးလၢတၢ်ခွဲးတၢ်ယာ်အတၢ်ပၢတၢ်ပြး ဒီး ထံဖိကီၢ်ဖိအဟၢဖၢဆၣ် မ့ၢ်တၢ်လၢအရ့ဒိၣ်နီၤ. ဒီးအဂၤတခါလီၤန့ၣ် စံးဝဲဒၣ်လၢ ဘၣ်ဃးလၢ องค์กรอิสระ နီၤ ဘၣ်တၢ်ဃုထၢထီၣ်အီၤသ့ၣ်တဖၣ်န့ၣ် အဝဲဒၣ်န့ၣ် အစိအကမီၤဒိၣ်တလၢ ဒီးဘၣ်တၢ်သူအီၤ လၢပှၤဒိၣ်စိဒိၣ်ကမီၤလၢကမၤဟးဂီၤဝဲဒၣ် ဖါတံၢ်ဒီး ပှၤမၤထံရူၢ်ကီၢ်သဲးသ့ၣ်တဖၣ်သ့ ဒ်သိးပတဲကမံးတံာ်ဖးဒိၣ်လၢတၢ်ဃုထၢ ခိၣ်နၢ် အိၣ်ဝဲတစိၤ, အဝဲတစိၤန့ၣ်မ့ၢ်ဝဲဒၣ်စံၣ်ညီၣ်ကွီၢ်သ့ၣ်တဖၣ် လၢ ဘၣ်ဃးလၢစံၣ်ညီၣ်ကွီၢ်ခွံဂၤ လၢအအိၣ်ဒီးတၢ်စိတၢ်ကမီၤဒီးစံၣ်ညီၣ်ဒုးဟးဂီၤဝဲဒၣ် ပှၤတၢ်ခွဲးတၢ်ယာ်လၢအပူၤကွံာ် ဒီးဖါသ့ၣ်တဖၣ်ဘၣ်လီၤတဲာ်ကွံာ်ဝဲတလီၢ်လီၢ်တလီၢ်လီၢ်န့ၣ်လီၤ. အဃိသတးန့ၣ် ထဲနၢ်တဖိစံးဝဲဒၣ်လၢ တၢ်ဝဲအံၤန့ၣ် ကဘၣ်ဒိးန့ၢ်ဝဲဒၣ်တၢ်ဆီတလဲက့ၤလၢအဂ့ၤထီၣ်န့ၣ်လီၤ. ဒီးပှၤမၤတၢ်ကစီၣ်သံကွၢ်အီၤ မတၤတဂၤသ့ၣ်တဖၣ်က့လဲၣ် ဖါတံၢ်ပှဲၤဖုလဲၣ် လၢကဆှၢထီၣ်ဝဲထံကီၢ်တၢ်ဘျၢ, ဒီးထဲနၢ်တဖိစံးဝဲဒၣ်လၢဖါ ကိးဖါဒဲးန့ၣ် အိၣ်ဝဲဒၣ်ဒီးတၢ်ခွဲးတၢ်ယာ်လၢကဆှၢထီၣ်ဝဲအတၢ်ဘျၢသ့ၣ်တဖၣ်, အဝဲသ့ၣ်ကဘၣ်က့ၤကွဲးဝဲဒၣ်န့ၣ်နီၤ ဒ်သိး เพื่อไทย မ့ၢ်ဂ့ၤ ภูมิใจไทย ဒ်သိး People's အဖါမ့ၢ်ဂ့ၤ အကဘၣ်က့ၤကွဲးဝဲဒၣ်တၢ်ဘျၢလၢကမၤဂ့ၤထီၣ်က့ၤဝဲန့ၣ် ဒီးလၢတၢ်အိၣ်ဖှိၣ်တနံၤညါ ဒီးခဲမုၢ်ဆ့ၣ်တနံၤန့ၣ် အဝဲကဘၣ်တီၣ်ထီၣ်ဝဲဒၣ် တီၣ်ထီၣ်စံးတၢ်န့ၣ် ပာ်ဖျါထီၣ်ဒီး ကဘၣ် debate ဝဲဒၣ်အတၢ်ဂ့ၢ်န့ၣ် အထံကီၢ်အတၢ်ဘျၢန့ၣ် အဂ့ၤနီၣ်ပှၤကါဃၢၤတၢ်ဒ်လဲၣ်, အိၣ်ဒီးတၢ်ခွဲးတၢ်ယာ်ဂ့ၤထီၣ်ဒ်လဲၣ်, အဝဲဒၣ်န့ၣ် ကိးဖါဒဲးန့ၣ် ကအိၣ်ဝဲဒၣ်ဒီးတၢ် debate อภิปราย ကဘၣ်စ့ပၠးဝဲလီၤတံၢ်လီၤဆဲး ဒ်သိးလၢပှၤကထံၣ်ဃုာ်, ဒီး ထဲနၢ်တဖိစံးဝဲဒၣ်ဒ်အံၤ, တဲဝဲဒၣ် ပှၤထံဖိကီၢ်ဖိကထံၣ်ဘၣ်ဝဲဒၣ် အတၢ်ကဲဘျုးခဲလၢာ်ခဲဆ့ ဒီးပတကပာ်ခူသူၣ်အီၤနီတမံၤဘၣ်. ပှၤမ့ၢ်ကွၢ်ဝဲဒၣ် တၢ် debate န့ၣ် ပှၤကထံၣ်ဝဲခဲလၢာ်ခဲဆ့လီၤ. အဃိသတးန့ၣ် ထံကီၢ်အတၢ်ဘျၢလၢအသီတဘ့ၣ်အံၤ အကကဲဘျုး ဒီးကန့ၢ်ဘျုးန့ၢ်ဖှိၣ်လၢပှၤကိးကပၤဒဲး ဒ်လဲၣ်န့ၣ်လီၤ. ဒီးမ့ၢ်ဘၣ်ဃးလၢ ပတဲဒ်လဲၣ်လၢ ဘၣ်ဃးလၢနူၢ်ထီၣ်ပြးသးဒိၣ်န့ၣ် အဝဲတလဲၤထီၣ်ဘူးဝဲဘၣ်. တၢ်လၢအရ့ဒိၣ်အိၣ်ဒံးဝဲဒၣ် လၢအဂၤသ့ၣ်တဖၣ် မ့မ့ၢ်လၢ ဘၣ်ဃးလၢနူၢ်ထီၣ်ပြးသးတဘ့ၣ်န့ၣ်ဒီး အဝဲဒၣ်နထီၣ်ဘူးဒီး ပှၤယါနၤယ့လီၤ. အဝဲန့ၣ်မ့ၢ်တၢ်ကစီၣ်လၢတၢ်အိၣ်ဖှိၣ်ဝဲဒၣ်တနံၤညါ ဒီးခဲမုၢ်ဆ့ၣ်တနံၤနီၤ ဒီးအဝဲစံးကဒီးဝဲဒၣ်ဒ်အံၤနၤဧၢ တဲဝဲဒၣ် ပဒိၣ်လၢအပၢတၢ်တဖုအံၤန့ၣ် မ့ၢ်လဲၤမၤဟးဂီၤဝဲဒၣ် ပတဲယလဲၣ် ထံကီၢ်အတၢ်ဘျုးတၢ်ဖှိၣ် ဒီးမ့ၢ်လဲၤလဲဝဲဒီးတၢ်တမံၤမံၤန့ၣ် ပဝဲဒၣ်ပတူၢ်လိာ်အီၤတသ့ဘၣ်. ပကတၢၢ်အီၤလၢဃံးဃီၣ်ဒီးကျဲမုၢ်ဆူစ့ၢ်ကီးန့ၣ်လီၤ. ပှၤတဖုဂ့ၤ ပှၤတဖုဂ့ၤ လီၤဆီဒၣ်တၢ်လၢပှၤကဲပဒိၣ်လၢအပၢတၢ်ခါအံၤန့ၣ် ပကဟံးအီၤ အတၢ်ကမၣ် တဲဝဲဒၣ် ซึ่งหากรัฐบาลนำอำนาจไปใช้ทำให้ประเทศเสียหาย เราเองก็ไม่สามารถที่จะยอมได้ အဝဲတၢ်ကတိၤဝဲအံၤန့ၣ် မၤသးဒ်သိးလၢအဝဲကတိၤပျံၤဆိဝဲဒၣ်ပဒိၣ်တစဲးဖိ လၢတၢ်ဘျၢအဖီခိၣ်ခဲလၢာ်ခဲဆ့ဒီး တၢ်လၢထံကီၢ်တၢ်ဘျၢလၢ People พรรคประชาชน တီၣ်ထီၣ်ဝဲဒၣ်န့ၣ် ဘၣ်ဃးဝဲဒၣ်စ့ၢ်ကီးဒီးထံဆၢကီၢ်ဆၢအတၢ်သိၣ်တၢ်သီတၢ်ဘျၢသ့ၣ်တဖၣ်စ့ၢ်ကီးန့ၣ်လီၤ. အဝဲဒၣ်အံၤ ယကတဲမးဖုၣ်ကိာ်ဖိ ယကွၢ်တပီၢ်ကဲဒံးဘၣ်. ယကွၢ်မ့ၢ်ကဲတနံၤညါအံၤ အဝဲဒၣ်ကဟဲ ပကထံၣ်ဘၣ်တၢ် debate တၢ်ကတိၤဘၣ်ဃးထံကီၢ်တၢ်ဘျၢလၢအသီတဘ့ၣ်လၢဘျီၣ်ဒိၣ်အပူၤ မ့မ့ၢ်လၢ People's အ party န့ၣ် အဝဲကတီၤဃာ်ဝဲပှၤလၢအ อภิปราย အက debate တၢ်န့ၣ် အဂၤ 20 ဒီးပှၤသံကွၢ် ပှၤသ့ၣ်တဖၣ်အံၤ အထံဆးပှဲၤဂၤလဲၣ်. ဒီးအဝဲစံးဆၢက့ၤဝဲဒၣ် ထံဆးဝဲဒၣ်ကိးဂၤဒဲးန့ၣ်လီၤ. အဲၣ်ဒိးမၢဝဲဒၣ်ထံဖိကီၢ်ဖိသ့ၣ်တဖၣ် လဲၤနုာ်ဃီၤကွၢ်ဝဲဒၣ်တၢ်အိၣ်ခိၣ် live ถ่ายทอดสด လၢတၢ်အိၣ်ဖှိၣ်တနံၤညါအံၤ ဒီးခဲမုၢ်ဆ့ၣ်န့ၣ်လီၤ. ယတဲတၢ်တအဲၣ်ကျၢၤသးဒံးဘၣ် သးတနီၤဒံးတဘျါဒံးဘၣ်. အဝဲဒၣ်န့ၣ် ကသံၣ်ဒီးအစုၣ်မၤတၢ်က့ၤ ဒီးတၢ်ဆါဃီတဘၣ်ဂီၢ်ဒံးဘၣ်. တဲတၢ်ကလုၢ်တနီၤတရဲၣ် ဟးထီၣ်မးတကျၢၤသးဘၣ်နီၤ. ဒီးကဘၣ်အီၣ်ဝဲကသံၣ်တဘျီတစဲးတဘျီတစဲး. မ့မ့ၢ်တုၤလၢအိၣ်ဆူၣ်ထီၣ်ဟးကဲတၢ်တက့ၢ်န့ၣ် ယကလဲၤမၤကွၢ်လၢတၢ်ဆါဟံၣ်လီၤတံၢ်လီၤဆဲး. ဒီးစံးဘျုးဒီပုၢ်ဝဲၢ်လၢပိာ်ထွဲယၤလၢတၢ်ကစီၣ်ဒီးတၢ်ပဲာ်ထံနီၤဖး ယွၤဆိၣ်ဂ့ၤသုအဒိၣ်အါ ဆူတၢ်မၤနၢၤအဖီတၢၢ် ပှဲၤဒီးတၢ်ယူးယီၣ်ပာ်ကဲတၢ်ဘျုး.